တဟါညါအံၤန့ၣ် ယအဲၣ်ဒိးတဲဘၣ်သးလၢ အဲၣ်ဒိးတဲပၠးဘၣ်သး လၢ KIC ပာ်ဖျါဝဲဒၣ်လၢ ခီမီလၢ KIC ပူၤနီၤ ဖျါဝဲဒၣ်တဲဝဲဒၣ်လၢ ခီမီလၢတၢ်သံကွၢ်သံဒိးဝဲဒၣ် ပဝဲဒၣ် KNU ခိၣ်နၢ်မ့ၢ်ဂ့ၤ ဒီးလၢ KTLA အခိၣ်နၢ်မ့ၢ်ဂ့ၤဒီး အခီမီဒီး အဝဲတဂၤဒီး တၢ်ဆၢကတီၢ်တအိၣ်လၢကလဲၤထံၣ်အီၤဘၣ်. အဝဲတဂၤဒီးအိၣ်ဒီးပဲတြီလၢ ခီမီကထံၣ်လိာ်သးဒီးပှၤကိးဂၤဒဲး. ပိစါန့ၣ်တမံၤတမံၤဂ့ၤဒီး ကဲထီၣ်ဝဲတၢ်ခးလိာ်သး, ဒီးတၢ်ခးလိာ်သးဒီး တမ့ၢ်အခီၣ်ထံးတဘျီဘၣ်ဒီး တမ့ၢ်စ့ၢ်ကီးအကတၢၢ်တဘျီဘၣ်. ယဆိကမိၣ်န့ၣ် လၢခါဆူညါန့ၣ် တၢ်ခးလိာ်သးန့ၣ် ကအါထီၣ်ဒၣ်ဃီဒံးတလီၤစှၤဘၣ်. လၢပှၤကညီဝဲတၢ်အိၣ်သးဖီခိၣ်န့ၣ်, နာ်က့တၢ်လၢယအဲၣ်ဒိးတဲတခါ ခဲခဲန့ၣ် ပှၤခးလိာ်သးခဲအံၤန့ၣ် DKBA ကခးဒီး KNLA, KNLA ကခးဒီး KTLA, အဝဲဒၣ် BGF ကခးဒီး KNLA, BGF ကခးဒီးပယီၤ ခးကဒံခးကဒါလိာ်သးကူၣ်သ့ၣ်န့ၣ်, နမ့ၢ်ကွၢ်ဃဲဃဲၤလၢထံကီၢ်တဘ့ၣ်တဘ့ၣ်န့ၣ် ပှၤသ့ၣ်တဖၣ်န့ၣ် ကဲဝဲပှၤပယီၤကီၢ်လဲၤလဲၤလီၤ. ပဝဲဒၣ်ပှၤပယီၤကီၢ်န့ၣ် အါတက့ၢ်န့ၣ် ပှၤသ့ၣ်တဖၣ်န့ၣ် အိၣ်ဝဲဒီးပယီၤမၢ်ပိာ်တ့ၢ်ဒီးပယီၤ, ပယီၤအခိၣ်ဂီၤမးတဲန့ၣ်, ဖီၣ်ဝဲဒၣ်ပယီၤခိၣ်ဂီၤ ပယီၤ passport ဒီး ပှၤကိးဒၣ်လၢ ပှၤပယီၤကီၢ်ဖိအ့ၣ်လိာ်သးန့ၣ် ကိးလီၤဝဲကိးဒၣ်လၢ 01, ထံလီၢ်ကီၢ်ပူၤတၢ်ဒုးတၢ်ယၤ ထံဖိကီၢ်ဖိကဒဲကဒဲအ့ၣ်လိာ်သးဒုးလိာ်သးန့ၣ်, အဝဲန့ၣ်ကဲဝဲတၢ်ဂ့ၢ်တခါလၢပဝဲပှၤကညီ, ပဝဲပှၤကညီဒုး အိၣ်လၢ ဟဲနဟီၣ်ကဝီၤ ယဟီၣ်ကဝီၤ, ခီမီန့ၣ် ဟဲနဟဲလၢယဟီၣ်ကဝီၤဒုးတန့ၢ်ဘၣ် ယခးနၤ နၤခးယခး, နာ်က့လၢထံဂၤကီၢ်ဂၤန့ၣ် အကွၢ်ဝဲဒၣ် ပှၤဒိၣ်န့ၣ် အိၣ်ဒၣ်ပှၤကီၢ်ပယီၤဖိကိးဂၤဒဲးလီၤ. ပှၤပယီၤကိးဂၤဒဲးလီၤ ခးလိာ်သးကိးဂၤဒဲးလီၤ. ပှၤကညီနာ်က့ပယီၤအံၤ တၢ်ဒိအဘၣ်ဒိဒၣ်ပယီၤခိၣ်ဂီၤလီၤ. အဝဲန့ၣ်အလဲၤယါန့ၣ်မး လၢထံဂၤကီၢ်ဂၤမ့ၢ်ယါန့ၣ် အတၢ်ဖျါယါန့ၣ်လီၤ. ခီမီန့ၣ် မ့ၢ်ကနၣ်လၢယိၤတၢ်ကစီၣ်တဲဝဲဒၣ် ဖိဖးမးခးကၣ်တဲဝဲဒၣ်, ဖိဖးမးယံကၣ်တဲဝဲဒၣ်, ပှၤပယီၤဖိသ့ၣ်တဖၣ်န့ၣ် ခးလိာ်သးဝဲ ဝဲဒၣ်မၤသံလိာ်သးဒၣ်, ခီမီန့ၣ် ပှၤကညီမ့ၢ်တဂၤလၢကၠီသူကၠီဝါ အကိးလၢပယီၤကိးဂၤဒဲး တၢ်ကိးလၢပယီၤဒီး အဘၣ်အဒိပယီၤခိၣ်ဂီၤကိးဂၤဒဲးဒီး အဘၣ်ဒိပယီၤခိၣ်ဂီၤကိးဂၤဒဲး, ဒီးအဒိ အဝဲဒၣ်ဟးကၠီဝဲဒၣ်ပယီၤ passport မ့ၢ်တဲတၢ်ကတိၤလၢလၢာ်မးလီၤ. အဃိန့ၣ် အဝဲန့ၣ်ကဲဝဲတၢ်ဂ့ၢ်တၢ်တခါလၢပှၤကညီဖိကဘၣ်သ့ၣ်ညါဝဲ. နာ်က့န့ၣ် ယအဲၣ်ဒိးတဲဒီးတခါလၢ အဲၣ်ဒိးတဲထီၣ်တစဲး လၢဘၣ်ဃးလၢ အဝဲဒၣ် အဝဲဒုး အဝဲတၢ်ခါဒီးပှၤကနၢ်ဟူ နၢ်ဟူဘၣ်အါလံအဃိန့ၣ် တလိၣ်ကနၣ်လၢၤဘၣ်မး. ယကအဲၣ်ဒိးတဲဒၣ်လၢတခါ ခဲခဲန့ၣ် ခဲခဲန့ၣ် ဒ်သိးလၢ KTLA န့ၣ် အဝဲဒုးအိၣ်ထီၣ်ဝဲတၢ်တခါလၢအလီၤတိၢ်လီၤဆီန့ၢ်ပှၤဂၤ, ဘၣ်ဃးလၢဒုးအိၣ်ထီၣ်ဝဲကိးဝဲကီၢ်သူလ့ၤခိၣ်ဂီၤတခါ. အဃိန့ၣ်ဒီး တၢ်လၢတၢ်မၤတၢ်လၢကီၢ်သူလ့ၤခိၣ်ဂီၤဝဲန့ၣ် အကလဲၤတုၤဖဲလဲၣ် ဒုးယတသ့ၣ်ညါဘၣ်. နာ်က့န့ၣ် အကဲထီၣ်ဝဲ identity တခါဒၣ်ဝဲန့ၣ် တၢ်လၢအဒိပှၤကီၢ်ပှၤလၢကိးပှၤလၢ KTLA သ့ၣ်တဖၣ်န့ၣ် အမ့ၢ်အိၣ်ဝဲဒီးခိၣ်ဂီၤကိးဂၤဒဲး, ခီမီန့ၣ် ခဲခဲဒုး အါတက့ၢ်ဒုး ယတဂၤလၢတၢ်နၢ်ပၢၢ်န့ၣ် တၢ်လၢ KTLA န့ၣ် ကကဲထီၣ် KTLA န့ၣ် တထံၣ်န့ၣ် ဘၣ်ကဲသုး, နမ့ၢ်ကဲဝဲသုးဒီး နကဲမ့ၢ်ကဲဝဲ KTLA သုးဒီး ပှၤမၤန့ၢ်နခိၣ်ဂီၤက့ၤ, ဒီး အဝဲဒၣ် နမ့ၢ်ကဲဝဲဒၣ်ကမျၢၢ်လၢဆီၣ်ထွဲဝဲ KTLA ဒီး ပှၤမၤန့ၢ်နခိၣ်ဂီၤက့ၤ, အဝဲန့ၣ် နန့ၢ်ဘၣ်ခိၣ်ဂီၤမး, အဝဲန့ၣ်န့ၣ် အဝဲဒၣ်ကိးဒၣ်လၢကီၢ်သူလ့ၤခိၣ်ဂီၤ ကီၢ်သူလ့ၤထံဖိကီၢ်ဖိခိၣ်ဂီၤ, အကဲဝဲန့ၣ် အဝဲန့ၣ် လၢပှၤတနီၤနီၤအဂီၢ်န့ၣ် အကဲဝဲတၢ်လီၤနံၤလီၤ. ဘၣ်ဆၣ်သနာ်က့န့ၣ် တၢ်ဝဲတမ့ၢ်တၢ်လီၤနံၤ, တၢ်ဝဲန့ၣ် ပှၤ create ထီၣ်ဝဲ identity တခါမးလီၤ. တမ့ၢ်တဲတၢ်ကတိၤလၢ တမ့ၢ်အဲၣ်ဒိးတဲဆါ KNU ဘၣ်. KNU န့ၣ် အတီခိၣ်ရိၣ်မဲလၢပှၤကညီနံၣ် 70 န့ၣ် တဘျီမးတဆိကမိၣ်ထီၣ်လၢကဒုးအိၣ်ထီၣ်ပှၤကညီခိၣ်ဂီၤဘၣ်. မ့ၢ်တဲတၢ်ကတိၤလၢလၢာ် တဘျီမးတဟးလူၤတဲဝဲဒၣ်ဘၣ်. မ့ၢ် ပှၤလၢအတီခိၣ်ရိၣ်မဲ KNU ဒၣ်လဲာ်န့ၣ် အကစၢ်ဒၣ်လဲာ်န့ၣ် ကဲဖီၣ်ဝဲဒၣ်ပယီၤခိၣ်ဂီၤ, ဖီၣ်ဝဲဒၣ်ပယီၤ passport, တနီၤနီၤအကစၢ်န့ၣ် ဖီၣ်ဝဲဒၣ်ယိၤခိၣ်ဂီၤ, ဖီၣ်ဝဲဒၣ်ယိၤ passport, အဒံၣ်အဖိသ့ၣ်တဖၣ်န့ၣ် မၤန့ၢ်ဝဲဒၣ်ယိၤခိၣ်ဂီၤ, မၤန့ၢ်ဝဲယိၤ passport, မ့ၢ်ဘၣ်အဒံၣ်ဖိသ့ၣ်တဖၣ်န့ၣ် မၤန့ၢ်ဝဲပယီၤခိၣ်ဂီၤ, မၤန့ၢ်ဝဲပယီၤ passport, ဒီးပှၤလၢအကျိၣ်အိၣ်စ့အိၣ်သ့ၣ်တဖၣ်န့ၣ် နာ်က့အီၤန့ၣ် မ့ၢ်ကွၢ်လၢကမျၢၢ်သ့ၣ်တဖၣ်န့ၣ် ဘၣ်ဖှီၣ်ဘၣ်နးဒိၣ်မး, ဒီး ပှၤလၢဆီၣ်ထွဲတၢ်ဒ်သိးလၢပအိၣ်လၢဒဲကဝီၤပူၤသ့ၣ်တဖၣ်န့ၣ် ကဟးထီၣ်အလီၤဂီၢ်န့ၣ် ပဘၣ်ကွဲးလဲၤမၤတဘ့ၣ်ဘ့ၣ်ယဲၢ်ပီပီဃုပီပီ, အဝဲန့ၣ် တၢ်အိၣ်သးန့ၣ်လဲၤယါန့ၣ် မ့ၢ်ဘျီဒုဒီးန့ၣ် မ့ၢ်တဲတၢ်ကတိၤလၢလၢာ်န့ၣ် တဘျီတခီၣ်နာ်က့ ဒ်သိး KNU အိၣ်လၢမဲၢ်ဆီးဒၣ်လဲာ်န့ၣ် အကဟးထီၣ်အလီၤန့ၣ် အဘၣ်စဲးဘုခ့ကျိးဒံး တနီၤဒီးဖီၣ်ပယီၤ passport ဟဲ, ဖီၣ်ပယီၤ passport လီၤဒီး မၤမူထီၣ်ဝဲတန့ၢ်ဘၣ်အီၤဒီး မၤကဒံကဒါ ကလဲၤအီၤဒီး ဘၣ်စဲးဘုခ့ကျိး, နာ်က့ပှၤလၢဖီၣ်ဝဲဒၣ်ယိၤ အခိၣ်ဂီၤယိၤ passport ဒူၣ်ဂီၤဒု ဟးထီၣ်အလီၤဒုမၤသးကိၣ်ညါတကဲး, အဃိန့ၣ် ပှၤကညီတၢ်ပၢၢ်ဆၢတၢ်အိၣ်သးန့ၣ် မ့ၢ်ကွၢ်ခဲန့ၣ် ဘၣ်ဃးလၢ identity န့ၣ် တအိၣ်နီတစဲးဘၣ် ဘၣ်ဃးလၢတၢ်ဂ့ၢ်ဝဲ အဝဲန့ၣ် ဘၣ်ဃးလၢ identity န့ၣ် တအိၣ်ဘၣ်. အဃိန့ၣ်ဒီး လၢတၢ်ပၢၢ်ဆၢလၢစးထီၣ်ဒီး ပတဲလၢမၤနၢၤပျီကၠိ ပှၤမ့ၢ်ဒိးထီၣ်ကီၢ်သူလ့ၤခိၣ်ဂီၤကယီကယီန့ၣ် တၢ်ဝဲန့ၣ်ကဟဲမး ခီမီန့ၣ် identity ကဟဲဖျါထီၣ်ကယီကယီ လၢပှၤတူၢ်လိာ်နၤကသ့ ပှၤမၤနၤကသ့, အဝဲန့ၣ် ပှၤမၤစၢၤနၤကသ့တခါခါ မ့ၢ်အီၤန့ၣ် ပှၤဟံးတၢ်နၢ်ပၢၢ်နၤကသ့တခါခါ, အခဲခဲအံၤန့ၣ် တၢ်သ့ၣ်တဖၣ်န့ၣ် တအိၣ်ဘၣ်လၢပှၤကညီဖိကျါန့ၣ် နမ့ၢ်ကဲ KNU ဒီး နမ့ၢ်ကဲဝဲ KNU လၢအခိၣ်အနၢ်သ့ၣ်တဖၣ်ဒီး အဒိၣ်အထီသ့ၣ်တဖၣ်ဒီး ပှၤကတ့နၤဒီး KNU ခးတက့ၢ်, ပှၤကဲန့ၣ် KNU ခးတက့ၢ်လီၤ နဟးထီၣ်လီၤ, လီၤဆီဒၣ်လၢနမ့ၢ်ကဲ KNU မးမး, မ့ၢ်ကဲ KNU ထီဘိကမ့ၢ်တ့ၢ်ဧါ မနုၤလဲၣ် အဒိၣ်အထီမးလီၤ. ပှၤကညီဒူဖိတဝီဖိဒၣ်န့ၣ် တၢ်တန့ၢ်ဘၣ်တၢ်နီတမံၤဘၣ်, တၢ်အိၣ်နီတမံၤဘၣ်, ဟးထီၣ်ဒီးယိၤဖီ ယိၤဖီယိၤကိးလီၤအဃိန့ၣ်, အဃိန့ၣ် ပှၤလၢအကဲခိၣ်နၢ်သ့ၣ်တဖၣ်န့ၣ် တၢ်လၢယအဲၣ်ဒိးတဲသုန့ၣ် သုကြၢးဒိးထီၣ်ဝဲဒၣ် ဘၢၣ်စခါတဘျီ, ဒိးထီၣ်ဘၢၣ်စခါဝဲမဲၢ်ဆီးန့ၣ် လဲၤထီၣ်တုၤလၢဘီကီးန့ၣ် သုကထံၣ်ဝဲဒၣ် ယိၤန့ၣ်ကိးလီၤဝဲသုပှၤကလုာ်လၢအတၢ်တအိၣ်နီတမံၤဘၣ်. အဝဲန့ၣ် အတၢ်ဂီၤယိၤအီၤဒီးတအိၣ်ဘၣ် ပှၤကိးယသးလၢ ယိၤကိးလၢခိၣ်တၢ်ဒၣ်န့ၣ် အဝဲန့ၣ် သုကထံၣ်ဘၣ်ဖဲန့ၣ် မ့တမ့ၢ်ဘၣ်န့ၣ် သုဒိးဒၣ်ဘၢၣ်စခါစးလၢဘီကီးန့ၣ် ဟဲက့ၤလီၤဆူတုၤလၢမဲၢ်ဆီးန့ၣ် အဝဲန့ၣ်တချုးတုၤလၢမဲၢ်ဆီးဘၣ်န့ၣ် သုကထံၣ်ပှၤကိးလီၤဝဲဒၣ်ပှၤကညီဖဲန့ၣ် ပှၤလၢတၢ်ဂီၤတအိၣ်ဘၣ်န့ၣ် ယိၤတဲ ပှၤလၢတၢ်ဂီၤတအိၣ်ဘၣ်န့ၣ် စံၣ်လီၤ လၢအပူၤကွံာ်န့ၣ် အိၣ်မးဒၣ်ဝဲ ခဲခဲန့ၣ် ယနၢ်ပၢၢ်လၢကအိၣ်ဒံးတၢ်တၢ်လီၤ ဘၣ်န့ၣ်ကလီၤစှၤ လၢအပူၤကွံာ်န့ၣ် တချုးလၢ taxi အိၣ်ဒံးဘၣ် taxi ပှဲၤနံၣ်လံနီၢ်ဘၣ် အဃိန့ၣ်န့ၣ် ကၠိန့ၣ် ပှၤကီၢ်ပယီၤန့ၣ် အါတုၤဒၣ်လဲာ်လၢ ဘၣ်ဒုးအိၣ်ထီၣ်ဝဲဒၣ်လံာ်ခီကီၢ်တခါလၢ အတဟဲခီဖျိလၢပယီၤဘၣ်န့ၣ် အမၤတၢ် စးထီၣ်မၤဖဲန့ၣ်ဒီး တၢ်န့ၣ်ကိညါထီၣ်ဖးဒိၣ် တနၤတနၤန့ၣ် ပှၤကညီဖိန့ၣ် အဃိန့ၣ် ယဲဒၣ်န့ၣ် ယလ့လိာ်ဘၣ်န့ၣ် ယသ့ၣ်ညါတနၤနၤန့ၣ် ပှၤကညီဖိန့ၣ် အိၣ်လၢဘီကီးဟဲက့ၤလီၤဒီး တၢ်တအိၣ်နီတမံၤဘၣ်. အစံၣ်လီၤနၤဂၤလၢကယၤညါမး စံၣ်လီၤလၢကယၤဒီးပှၤဖီၣ်ဝဲ စ့မ့ၢ်အိၣ်သ့ၣ်တဖၣ်ဒီးပှၤဟံးဝဲစ့ အဝဲန့ၣ် တၢ်သ့ၣ်တဖၣ်န့ၣ် အိၣ်ထီဘိလီၤ. အဝဲန့ၣ် identity တအိၣ်ဘၣ်. မ့ၢ်ဘျီန့ၣ် တၢ်ဂ့ၢ်ကီလၢယိၤဂီၢ်အိၣ်ဒီးယလဲၣ်န့ၣ် ယိၤန့ၣ် ပမ့ၢ်တဲလၢပှၤတနီၤဒုမ့ၢ် တနီၤဒုတဲကွၢ်ယိၤတမုာ်ဘၣ် နာ်က့ဒု ယဲဒုယတတဲဆါယိၤဘၣ် ယတကွၢ်ယိၤမုာ်လီၤ. ဒီး ယိၤန့ၣ် တုၤလၢအဖီၣ်ဝဲဒၣ်လီၤန့ၣ် တုၤလၢမ့ၢ်ပှၤစံၣ်လီၤလၢ အဝဲဒၣ်ကဲအံၤလံဘျီခီန့ၣ် ယိၤန့ၣ်သံကွၢ်ဝဲနကဲပယီၤ နကဲပှၤကညီဧါ သံကွၢ်ဝဲဘျီခီတၢ်ရဲၣ်လီၤယိၤန့ၣ် ပှၤလၢအမ့ၢ်ကဲပယီၤရၢၢ်န့ၣ် ပယီၤထုးထီၣ်ဒီးအမၢ်ပိာ်တ့ၢ်ဖဲန့ၣ်ခါန့ၣ် အတက့ၢ်န့ၣ်လံညါန့ၣ် ထုးထီၣ်ဝဲဒီးအဝဲပယီၤခိၣ်ဂီၤ တနီၤနီၤန့ၣ် ပှၤကညီနီၤနီၤန့ၣ် တၢ်အိၣ်နီတမံၤဘၣ် ပယီၤခိၣ်ဂီၤတအိၣ်ဘၣ် တၢ်အိၣ်နီတမံၤဘၣ် အိၣ်ဒီဒူၣ်လီၤ. ဒီးထုးထီၣ်ပယီၤခိၣ်ဂီၤဝံၤဘျီဒီး လီၤစးစ့ၢ်ကီးဝဲဒၣ်နၤ နကဲပယီၤ နကဲပှၤကညီ ပှၤလၢအကဲပယီၤတဖၣ်န့ၣ်ဟီဒ်န့ၣ် ယိၤန့ၣ် အတက့ၢ်ကဆှၢဝဲဆူရၤမတံထံဝါခီန့ၣ် ယကဲလီၤ. မ့ၢ်တဲဝဲကဲပှၤကညီလံဘျီန့ၣ် ကွၢ်ကးနၤ ကဲပှၤကညီလီၤ ယိၤန့ၣ် တဘျီခီန့ၣ် တအဲၣ်ဒိးဆှၢပှၤကညီလၢပယီၤစုပူၤဘၣ် ဘၣ်မနုၤလဲၣ် အသ့ၣ်ညါဝဲလၢပှၤကညီဖိဂီၢ်န့ၣ် တဘျီန့ၣ် တၢ်ဘံၣ်တၢ်ဘၢတအိၣ်ဘၣ်. ဒီးအဃိန့ၣ်ဒီး အမ့ၢ်ကဲပှၤကညီန့ၣ် မၤဝဲယဲလဲၣ်လၢပူၤကွံာ်န့ၣ် လဲၤဝဲလၢရၤမတံ ဖဲန့ၣ်ရၤမတံန့ၣ် ကဲအိၣ်တခါကိးဝဲဒၣ်လၢ အဝဲဒၣ် ယိၤကိးဝဲလၢထးအိၣ်ဖဲတခါ လၢတိၤဖီလာ်ဆဲးလးဖဲန့ၣ်လီၤန့ၣ် လဲၤဖဲန့ၣ်လီၤန့ၣ် အဝဲတဘျီတခီၣ်န့ၣ် အဝဲဘီးထီၣ်လၢကါခံလီၤန့ၣ် အဝဲလူလီၤဝဲဆူသူမှဲကျိပူၤန့ၣ် တမ့ၢ်လၢသူမှဲကျိပူၤဆွံဘၣ်မး ဖဲထံကျိကၢၢ်ခိၣ်န့ၣ်လီၤဒီး ပှၤလူလီၤဝံၤလီၤဒီး ကွၢ်လၢသုလဲၤဘၣ်န့ၣ်လဲၤဝဲဒၣ် တဲဝဲဒၣ် ပှၤန့ၣ်ကီပာ်လၢ ဝဲတဲဝဲဒၣ် ကွၢ်လၢသုလဲၤဘၣ်န့ၣ်လဲၣ် အဝဲန့ၣ်ပှၤကညီဖိတၢ်အိၣ်မူ ခီမီဝဲပှၤကညီန့ၣ် မတဂၤမးတဂုာ်ကွၢ်ဝဲတအိၣ်ဘၣ် မတဂၤမး တဟံးန့ၢ်ဝဲတၢ်ဘံၣ်တၢ်ဘၢတသ့ဘၣ်. ဒီးပှၤကညီဖိဒုဒုလၢပှၤလူလီၤဝံၤလီၤဒီး တနီၤနီၤန့ၣ် က့ၤဆူက့ၤ ခီကီးက့ၤတိၤလၢရၤမတံတိၤဒီးက့ၤက့ၤလၢန့ၣ် တနီၤနီၤဒီး ဒိးထီၣ်ကါကိးက့ၤ မိၢ်တကိးဟဲပှၤကၠိက့ၤလီၤဒီး လွဲၢ်နၤလွဲၢ်ယၤလွဲၢ်လီၤလီၤမးလၢ အဃိန့ၣ် လၢအပူၤကွံာ်န့ၣ် သုကနၣ်ဝဲလၢယိၤလူလီၤဝဲ အဝဲပှၤစုကါခီၣ်ကါအိၣ်န့ၣ် မ့ၢ်လီၤဒၣ်န့ၣ် ပှၤကညီန့ၣ် ဒီကါညါ ဒီကါန့ၣ် ပှၤကညီလၢကယၤန့ၣ်လူဝဲလီၤဒီး တနီၤနီၤလီၤဃံလီၤတဲာ်မးန့ၣ် ဘၣ်စၢၤလိာ်သးန့ၣ် အကါအိၣ်မးဒၣ်န့ၣ် အကဲထီၣ်သးယဲန့ၣ်မး အဃိန့ၣ် ကဲဝဲပှၤကညီ ကဲဝဲပှၤတကလုာ်လၢ identity တအိၣ်ဘၣ် ကလီၤဝါကိးဒၣ် အခဲခဲအံၤန့ၣ် ဒ်သိးလၢ KTLA ဒုးအိၣ်ထီၣ်ဝဲ identity ဝဲအံၤန့ၣ် တၢ်မ့ၢ်ဆီၣ်မ့ၢ်ဆူၣ်ဒီး ပှၤကမျၢၢ်အါဂၤမ့ၢ်တူၢ်လိာ်န့ၣ် အဝဲန့ၣ် ခါဆူညါန့ၣ် အဝဲကဲထီၣ်ဝဲ identity သ့ ဝဲန့ၣ် ဘၣ်မနုၤလဲၣ် သုသ့ၣ်မၤဝဲခဲအံၤဒီး မ့မ့ၢ်ကွၢ်န့ၣ် အတယၢၢ်ဃၢန့ၢ်ဒံး ဒ်သိးလၢပဖုအံၤသံးမၤဝဲလၢပူၤကွံာ်န့ၣ် ပဖုအံၤသံးနာ်က့န့ၣ် ကျဲးစၢးမၤဝဲဒ်သိးပှၤကညီဖိန့ၣ် ကအိၣ်ဒီး identity တခါ ဒီးအဝဲထုးထီၣ်ပသံဝဲပှၤကညီခိၣ်ဂီၤတဘ့ၣ်ဒုးတအံၣ်ဘၣ် မၤလၢ 4A ညါ 4A အီၤဒီးဖးလဲၢ်ကွၢ်ကွၢ်ဒီး နာ်က့အီၤဒီးလၢခံလီၤဒီး တၢ်လီၤမၢ်ယဲတလဲၤတုၤနီတဘျီဘၣ် အဝဲန့ၣ် ကဲထီၣ်ပှၤကညီန့ၣ် ကဘၣ်အိၣ်ဒီး identity တခါ အခဲခဲန့ၣ် အဝဲန့ၣ် မ့မ့ၢ်လၢ KTLA တၢ်အီၤဒီးတၢ်အံၤတစဲး တမ့ၢ်လၢ 4A ဘၣ်မးနီၤ တမ့ၢ်လၢ 4A ဘၣ်အဃိဒီး တၢ်အံၤတစဲးအဃိန့ၣ်ဒီး ပကဘၣ်ကွၢ်ကွၢ်ကွၢ်လၢခါဆူညါ အဝဲန့ၣ်ကဲဝဲဒၣ်တၢ်ခီၣ်ထံးပတီၢ်တခါဒီး ပှၤကမျၢၢ်ပှၤထံဖိကီၢ်ဖိမ့ၢ်တူၢ်လိာ်မ့ၢ်ဟ့ၣ်ဂံၢ်ဟ့ၣ်ဘါကွၢ်သပှၢ်ကတၢၢ်န့ၣ် အဝဲန့ၣ် ခါဆူညါန့ၣ် အကဲထီၣ်တၢ်မိၢ်လၢမိၢ်ပှၢ်သ့ အကဲထီၣ်တၢ်လဲၤထီၣ်လဲၤထီသ့ အကဲထီၣ်တၢ် အလိၣ်ထီၣ်ဖးထီၣ်လၢအမိၢ်ပှၢ် အလိၣ်ထီၣ်ဖးထီၣ်ဝဲသ့မး တၢ်ဝဲတခါအံၤ အဝဲလဲၣ် တၢ်လၢ identity န့ၣ် မတၤမးတဒုးအိၣ်ထီၣ်န့ၢ်နၤ နကစၢ်ဘၣ်ဒုးအိၣ်ထီၣ်လီၤမး အဝဲနကဘၣ်သ့ၣ်ညါ တၢ်သးနကဒုးအိၣ်ထီၣ်နခိၣ်ဂီၤမ့ၢ်နကမၤတခါန့ၣ် ပယီၤနမၤန့ၢ်နၤမး ယိၤနမၤန့ၢ်နၤ UN နမၤန့ၢ်နၤ အမဲရကၤနမၤ အဝဲနမၤ အိၣ်နကစၢ်ကဘၣ်ဒုးအိၣ်ထီၣ်လီၤ အဝဲန့ၣ် ဒီးတၢ်လၢတၢ်ဒုးအိၣ်ထီၣ် identity န့ၣ် မ့ၢ်တၢ်ကဲဘျုးကဲဖှိၣ်ဝဲဒၣ်လၢ ပှၤတကလုာ် ပှၤတကလုာ်အဂီၢ်ဖးဒိၣ်ညါ အဒိ အခဲခဲအံၤန့ၣ် အဒိပှၤတဂၤလၢမ့ၢ်ဖီၣ်ဝဲဒၣ် KTLA တၢ်ခိၣ်ဂီၤန့ၣ် မ့ၢ်မၤတၢ်ကမၣ်ဂ့ၤ မ့ၢ်မၤတၢ်မံၤမံၤန့ၣ် ပှၤကသ့ၣ်ညါလီၤဝဲဒၣ် KTLA ဒီးအခိၣ်နၢ်အိၣ်န့ၣ် ပှၤကသံကွၢ်လီၤ အခိၣ်နၢ်ကဲမတၤတဂၤလဲၣ် အဝဲန့ၣ် ခီဖျိန့ၣ် ကယီကယီန့ၣ် အခီပညီန့ၣ် တၢ်သ့ၣ်ညါပာ်ကဲနၤန့ၣ်ခဲလီၤ. ခဲခဲပှၤကညီန့ၣ် ပှၤဖီၣ်ယသးလၢအပူၤကွံာ်ယိၤကီၢ်ယသးန့ၣ် ဘၣ်သ့ၣ်ခဲကအိၣ်ဒံးလီၢ်လီၢ်လီၤမး. နာ်က့ခဲခဲဒုး ယထံၣ်လၢအါလၢပှၤဖီၣ်က့ၤလၢပယီၤ passport အါထီၣ်မး လၢအပူၤကွံာ်န့ၣ် ပှၤကညီတဂၤပှၤဖီၣ် ပှၤသံကွၢ်တၢ်ဂီၤအိၣ် တၢ်အိၣ်နီတမံၤဘၣ်. ယိၤတၢ်ဂီၤတအိၣ်ဘၣ် ပယီၤတၢ်ဂီၤတအိၣ်ဘၣ် တၢ်အိၣ်နီတမံၤအဃိန့ၣ် အဝဲန့ၣ်ကဲထီၣ်ဝဲလၢ stateless identity တအိၣ်ဘၣ် no identity အဃိန့ၣ် အကဲတၢ်ဂ့ၢ်ကီလၢပှၤကညီနာ်က့အီၤဒုးဒီး အဃိန့ၣ်ဒီး ခဲခဲအီၤဒုးဒီး တၢ်ဆီတလဲအသးအိၣ်တဆီတဆီတဆီဒုးဒီး အိၣ်ထီၣ်ကယီကယီမး တမ့ၢ်လၢယအိၣ်ဃူ KTLA ဘၣ် ယဲဒၣ် ခီမီန့ၣ် တၢ်လၢယပဲာ်ထံနီၤဖးလၢပှၤမၤတၢ်အဖီခိၣ်လီၤမးနီၤ. ဒီးအဂၤတမံၤဟီဒုးန့ၣ် ယအဲၣ်ဒိးတဲလၢ ပပှၤကညီပအိၣ်လၢဒဲကဝီၤကိးဖျၢၣ်ဒဲးန့ၣ် တၢ်ခွဲးတၢ်ယာ်မ့ၢ်အိးထီၣ်ကဒီးတဘျီလၢကဘၣ်ဟဲပှၤ ပမ့ၢ်တူၢ်လိာ်သုလၢကဟဲလၢကီၢ်ချၢန့ၣ် ဟဲတခီယတဲသု တကမၣ်ဘၣ်. သုဟဲသုအိၣ်မ့ၢ်တမုာ်ဘၣ် သုက့ၤကဒါသ့လီၤ. အဃိန့ၣ် တၢ်ခွဲးတၢ်ယာ်မ့ၢ်အိၣ်န့ၣ် ဟဲတခီ လဲၣ် သုမ့ၢ်အိၣ်ဒဲကဝီၤပူၤန့ၣ် သုစ့မ့ၢ်အိၣ်ဂီၤဒုးဒီး ဘၣ်သ့ၣ်သ့ၣ်ဒုး ခဲခဲန့ၣ် နကမၤန့ၢ်ယိၤတၢ်ဂီၤန့ၣ် တမ့ၢ်တၢ်ညီဘၣ်. ယိၤတၢ်ဂီၤနာ်က့န့ၣ် ပှၤမၤယိၤတၢ်ဂီၤန့ၣ် ပှၤသ့ၣ်ညါဒီထံဒီကီၢ်ညါ ယိၤပဒိၣ်န့ၣ်သ့ၣ်ညါဝဲယတဲသု ပှၤမၤယိၤတၢ်ဂီၤန့ၣ် တမ့ၢ်ယိၤပဒိၣ်သ့ၣ်ညါ ယိၤပဒိၣ်သ့ၣ်ညါ တၢ်ဝဲန့ၣ် နာ်က့န့ၣ် တၢ်လၢယိၤကီၢ်န့ၣ် အဝဲဒၣ် ခီမီန့ၣ် တမ့ၢ်လၢအဲၣ်ဒိးမၤဖျိဖျါဖျါဘၣ်. ခီမီယိၤကီၢ်န့ၣ် တၢ်သိၣ်တၢ်သီလၢကတူၢ်လိာ်ပှၤလၢအကီၢ်ချၢဘၣ် ပှၤလၢဟဲလၢဖီၣ်သဲစးအဃိန့ၣ် အတမၤဃုာ်မၤဂၤန့ၣ် ဘျီခီပှၤမၤတၢ်ဂီၤမးန့ၣ် ယိၤပဒိၣ်သ့ၣ်ညါလဲၣ်ကိၢ်ဒီးတၢ်ရဲၣ်န့ၣ် ယိၤပဒိၣ်တမၤထီထီၣ်ဝဲဘၣ်. တၢ်မၤဒုးဒီးမ့ၢ်ဖျါတပှၢ်တၢၢ်လၢ ပှၤမ့ၢ်လဲၤတီၣ်ဖျါထီၣ်လၢပၢၤကီၢ်အိၣ် ပှၤမ့ၢ်လဲၤပာ်ဖျါတပှၢ်တၢၢ်ဒီးဘၣ်ဖီၣ်ဝဲမး အမူဒါအိၣ်လၢဘၣ်ဖီၣ် ပှၤမ့ၢ်တတီၣ်ဖျါဝဲန့ၣ် ထံၣ်နၤဝဲန့ၣ် အတတဲဃုာ်ဘၣ်. အဃိန့ၣ် အလဲၤသးယါန့ၣ်မး ဘၣ်မနုၤလဲၣ်န့ၣ် အဃိန့ၣ်ယိၤန့ၣ် အဝဲခီဖျိလၢပှၤကညီတၢ်ဂ့ၢ်ကီဝဲန့ၣ် မး ဒုးအိၣ်ထီၣ်ဝဲဒၣ်ဘၣ်စံးပံ ကိးဝဲဒၣ်လၢဘၣ်စံးပံမ့ၢ်ဂ့ၤ တၢ်ဂီၤလါ ဒုးအိၣ်ထီၣ်ဝဲကယီကယီ မၤလၢခံလီၤန့ၣ် က့ၤကဒါဆူ တၢ်ဂီၤဝါမၤဝဲယါန့ၣ် အနီၢ်ကီၢ်န့ၣ် ယိၤတသ့ၣ်ညါတကဲလၢၤဘၣ် ပှၤဟဲမၤတၢ်ဂီၤလါရဲၣ်န့ၣ် တမ့ၢ်ပှၤယိၤကီၢ်ဖိ တမ့ၢ်အအိၣ်ဖျဲၣ်ယိၤကီၢ်ဘၣ် အိၣ်လၢထံဂီၤပၤန့ၣ် ယိၤသ့ၣ်ညါလံတက့ၢ် ဆိကမိၣ်န့ၣ်လီၤ. တနီၤန့ၣ်ကဲပယီၤ တနီၤကဲကီၤလၤ ယိၤသ့ၣ်ညါလၢကိၢ်လီၤ. တၢ်န့ၣ်ယိၤနမၤတဘၣ်ဘၣ်အဃိန့ၣ် ခီဖျိလၢပှၤတအိၣ်နီတဂၤလၢကဒုးအိၣ်ထီၣ် identity ဘၣ်မ့ၢ်ဧါ. အဝဲန့ၣ်ယိၤန့ၣ် အသ့ၣ်ညါဝဲဒၣ်ဝဲန့ၣ် ပဘၣ်ပှၤဆိကမိၣ်လၢယိၤတယိၤသ့ၣ်ညါဂ့ၤကတၢၢ်ဝဲန့ၣ် ဒီးအဝဲန့ၣ် တၢ်လၢ KTLA ဒုးအိၣ်ထီၣ်တၢ်ခဲခဲန့ၣ် အတကဲဝဲတၢ်တခါလၢ ပှၤအါဂၤတူၢ်လိာ်ဘၣ်, ဘၣ်ဆၣ်သနာ်က့ပှၤစှၤဂၤတူၢ်လိာ်လံ. လၢခံန့ၣ် ပှၤအါဂၤမ့ၢ်တူၢ်လိာ် ပှၤစှၤဂၤမ့ၢ်တတူၢ်လိာ်ဘၣ်န့ၣ် အဝဲန့ၣ် အကဲထီၣ်မ့ၢ်လၢမိၢ်ပှၢ်သ့မ့ၢ် သုအိၣ်လၢဒဲကဝီၤန့ၣ် လၢသုစ့မ့ၢ်တအိၣ်ဘၣ်န့ၣ် သုကမၤယိၤတၢ်ဂီၤနာ်က့န့ၣ်တညီဘၣ်. ပဝဲဒၣ်နကဘၣ်ဒိဝဲဒၣ်ပယီၤခိၣ်ဂီၤ ပယီၤခိၣ်ဂီၤလီၤ လၢတၢ်အိၣ်သးခဲခဲန့ၣ် ပမ့ၢ်ကွၢ်လၢ KNU တၢ်လဲၤကျဲခါန့ၣ် နကဘၣ်ဒိပယီၤမးဘိတ့ၢ် နကဘၣ်ဒိပယီၤ passport ဒီးယတဲဝံၤလံ ခဲခဲန့ၣ် တၢ်ဒုးကဲထီၣ်နာ်က့သ့ၣ်ဂ့ၤန့ၣ် ဘၣ်ဃးလၢကိးဝဲဒၣ်လၢ အဝဲဒၣ် တၢ်က့ၤကဒါဆူပယီၤကီၢ်န့ၣ် အ routine န့ၣ် အိၣ်ဒၣ်နၤလီၤ တပာ်သးနီတဖျၢၣ်ဘၣ်. နမ့ၢ်အဲၣ်ဒိးက့ၤဆူပယီၤကီၢ်န့ၣ် နလဲၤတီၣ်ထီၣ်တမံၤလၢ အဝဲမဲၢ်ဆီးန့ၣ် ယအဲၣ်ဒိးက့ၤဆူပယီၤကီၢ်လီၤ ပှၤမၤနီၣ်လီၤဒီး ပှၤကဟ့ၣ်ထွဲနၤတစ့ခံပီၢ်သၢပီၢ် တမၢခံမၢ လွံၢ်မၢယဲၢ်မၢလီၤဒီး ပှၤဆၢက့ၤနၤက့ၤနၤဆူမၠၣ်ဝတံၤလီၤ. အမ့ၢ်န့ၣ် အဝဲန့ၣ် တၢ်က့ၤကဒါဆူပယီၤကီၢ်န့ၣ် အ rule န့ၣ် တပာ်သးနီတဘျီ အီၣ်သးထီဘိလီၤ. နမ့ၢ်က့ၤလီၤဒုဒီး ပယီၤကမၤဝဲယသးလၢအပူၤကွံာ်န့ၣ် ကၢ်သိးလ့က့ကီၢ်န့ၣ် ပယီၤကဟ့ၣ်လီၤသုဒီး ပယီၤကိးဂၤဂၤက့ၤအက့ၤ ပတူၢ်လိာ်ဝဲဒၣ်ပှၤသ့ၣ်တဖၣ်ဒ်သိး ထံဖိကီၢ်ဖိတဂၤလီၤ. အဝဲန့ၣ်လီၤ ယတဲသု. အဃိန့ၣ် ပှၤကညီန့ၣ် တၢ်ခွဲးတၢ်ယာ်အိၣ်ဒီး ပဘၣ်စံးဘျုးလၢပှၤထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် လၢပူၤကွံာ် 2006 2007 န့ၣ် တူၢ်လိာ်ဝဲဒၣ်ပှၤကညီလၢဒဲကဝီၤသ့ၣ်တဖၣ် ဒီးဟးဒၣ်ဝဲလၢထံဂၤကီၢ်ဂၤဒီး အိၣ်က့ၤဝဲဒၣ် identity မးလီၤ. အဃိန့ၣ် ပှၤကညီအိၣ်လၢထံဂၤကီၢ်ဂၤဒီး အါတက့ၢ်လၢ identity အိၣ်လီၤ. အစှၤကတၢၢ်န့ၣ် အတၢ်ဂီၤလါအိၣ်မး အတၢ်ဂီၤ အပတဲလၢအမ့ၢ်တကဲပှၤထံဖိကီၢ်ဖိနာ်က့န့ၣ် အတၢ်ဂီၤလါအိၣ်မး. နအိၣ်လၢဒဲကဝီၤပူၤန့ၣ် နတၢ်အိၣ်နီတမံၤဘၣ်. အိၣ်န့ၣ် UN တၢ်တဘ့ၣ်န့ၣ် UN တဘ့ၣ်န့ၣ် တမ့ၢ်အ guarantee အိၣ်ဘၣ်ဒၣ်ဝဲန့ၣ် UN န့ၣ် UN တၢ်ဂီၤတဘ့ၣ်န့ၣ် အတကဲဝဲဒၣ် identity ဘၣ် ကဲဝဲဒၣ်လၢ ကဲဝဲဘၣ်ကီဘၣ်ခဲအတၢ်ပနီၣ်တခါလီၤမး. နာ်က့န့ၣ် တုၤလၢနမ့ၢ်ဟဲက့ၤလၢ နမ့ၢ်ဟးထီၣ်ဝဲလၢ ဒဲကဝီၤပူၤလံဘျီန့ၣ် အဝဲန့ၣ် နအိၣ်ဒီး identity တခါမး. အဃိန့ၣ် အဝဲတၢ်လၢယအဲၣ်ဒိးတဲနၤညါ ယတဲနၤညါဒီးထီတကဲး ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲ မ့ၢ်မ့ၢ်လဲၣ် ပှၤကညီတၢ်အိၣ်သးအံၤန့ၣ် ခဲခဲန့ၣ် ပှၤသုးဖိန့ၣ်သံဒီဒူၣ် မ့ၢ်ယပှၤသုးဖိသံကိးဂၤဒဲးန့ၣ် နကွၢ်ကၠူၣ်ထၢၣ်ပူၤန့ၣ် တနီၤဒီးပယီၤခိၣ်ဂီၤကိ တနီၤဘၣ်သ့ၣ်ယိၤခိၣ်ဂီၤကိ တနီၤန့ၣ် အတၢ်ကတိၤနီတမံၤဘၣ်ထၢၣ်ပူၤန့ၣ် ကီၢ်သူလ့ၤခိၣ်ဂီၤဒီးတအိၣ်ဘၣ် ပယီၤခိၣ်ဂီၤဒီးတအိၣ်ဘၣ် မ့ၢ်ယ ယိၤခိၣ်ဂီၤတအိၣ်ဘၣ်ဒီးသံတၢ်န့ၣ်လီၤ. အဝဲန့ၣ်သံတဂၤဝံၤတဂၤ တဂၤဝံၤတဂၤ တနီၤသံလၢမး အဃိန့ၣ် မ့ၢ်တၢ်လီၤသးဘၣ်ဒိလၢပှၤကညီဖိအဂီၢ် အဃိန့ၣ် ခဲခဲန့ၣ် နကလဲၤ claim လၢပယီၤန့ၣ် ပှၤကီၢ်သူလ့ၤဖိဒုးဒီးပှၤကီၢ်ပယီၤန့ၣ် claim တသ့ဘၣ်ခဲခဲန့ၣ် တၢ်ပှၤလၢအဒုးပယီၤသ့ၣ်တဖၣ်န့ၣ် တလဲၤကွၢ်ထၢၣ်ပူၤန့ၣ် အါတက့ၢ်အိၣ်ပယီၤခိၣ်ဂီၤလီၤ. နလဲၤ claim တန့ၢ်ဘၣ် အဃိန့ၣ် ပှၤတဲဒၣ်လၢပယီၤကဒဲကဒဲဒုးလိာ်သးန့ၣ် အလဲၤယါန့ၣ်မး တၢ်အိၣ်သးန့ၣ် လဲၤယါန့ၣ် ပယီၤကဒဲကဒဲဒုးလိာ်သး အဃိန့ၣ် ယတဲထီဘိပယီၤကီၢ်တၢ်အိၣ်သးန့ၣ် တံၤသကိးလၢစဲးနီၣ်တအိၣ်ဘၣ် ဒုၣ်ဒါလၢစဲးနီၣ်တအိၣ်ဘၣ်. တနံၤညါခးလိာ်သး မုၢ်ဝါထီၣ်တနံၤ အီၣ်တကိးမ့ၢ်ဒ်သိးသိးလီၤ. မုၢ်ဝါထီၣ်တနံၤ မုၢ်ဝါထီၣ်တနံၤအီၣ်တကိးလိာ်သး မ့ၢ်ဒ်သိးသိးလၢခံတနံၤခးလိာ်သးလီၤ. အဝဲန့ၣ် ပယီၤကတၢ်အိၣ်သး အဝဲန့ၣ်တဲ no real friend, no real enemy. အဝဲန့ၣ်တၢ်လၢအဲၣ်ဒိးတဲတနံၤညါ ဒီးပကဘၣ်ခိးကွၢ်န့ၣ်ခါဆူညါ ခိးကွၢ်ကဒါလၢ KTLA မၤဝဲဒၣ်ကီၢ်သူလ့ၤခိၣ်ဂီၤတခါန့ၣ် ပှၤအတၢ်ကလဲၤတုၤတဖဲလဲၣ်, ဒီးပှၤဟ့ၣ်ဂံၢ်ဟ့ၣ်ဘါကအိၣ်ထဲလဲၣ်, ဒီးဒ်သိးလၢ KTLA သ့ၣ်တဖၣ် ပှၤတီခိၣ်ရိၣ်မဲသ့ၣ်တဖၣ် အတၢ်ရဲၣ်တၢ်ကျဲၤဖီခိၣ်လီၤ. အတၢ်ရဲၣ်တၢ်ကျဲၤမ့ၢ်ဂ့ၤ, အတၢ်ပၢတၢ်ဆှၢမ့ၢ်ဂ့ၤ, ဒီးအတၢ်ဒိကနၣ် အဝဲကမျၢၢ်သ့ၣ်တဖၣ်အကလုၢ်မ့ၢ်အိၣ်, အတၢ်ဒိကနၣ်ပှၤကလုာ်မ့ၢ်န့ၣ် ခါဆူညါတၢ်လဲၤထီၣ်လဲၤထီသ့. ဘၣ်မနုၤဃိလဲၣ် တၢ်လၢတၢ်ဒုးအိၣ်ထီၣ် identity န့ၣ် မ့ၢ်ဝဲဒၣ်တၢ်တခါလၢအလီၤပှီၢ်ထွဲဝဲဒၣ်တၢ်နဲၣ်ကျဲတၢ်ဝဲန့ၣ် တၢ်ဒုးတၢ်တယၤလၢ တၢ်ဒုးတၢ်ယၤတခါတခါလၢနဒုးတၢ်လၢ နမ့ၢ်တအိၣ်ဒီး နမ့ၢ်ဒုးအိၣ်ထီၣ် identity ဘၣ်, ဒီးနမ့ၢ်ဒုးလိာ်သးကဒဲကဒဲန့ၣ် အခီပညီတအိၣ်ဘၣ်တၢ်ဒုးဝဲန့ၣ်. နာ်က့န့ၣ် တၢ်လၢ KTLA ဒုးအိၣ်ထီၣ်ဝဲခဲန့ၣ် တၢ်အကဲဝဲတၢ်တခါလၢအအိၣ်ဒီးအခီပညီ, မ့ၢ်လဲၣ် အဝဲဒုးအိၣ်ထီၣ်ဝဲဒၣ် identity ပှၤတဂၤန့ၣ်မ့ၢ်သံန့ၣ် ခီမီန့ၣ် အကဲမတဂၤလဲၣ် ပှၤသ့ၣ်ညါတၢ်ဘၣ်. အကဲခဲန့ၣ် ပှၤဒုးတၢ်သံဒီဒူၣ်နာ်က့န့ၣ် ဘၣ်သ့ၣ်သ့ၣ်နတသ့ၣ်ညါဘၣ်အိၣ်ဒီဒူၣ်မး. အဝဲန့ၣ်တၢ်လၢယအဲၣ်ဒိးတဲနၤညါအံၤလီၤ. တၢ်ဘျုးတၢ်ဖှိၣ်လီၤ. ဒီးပခိးကွၢ်ခါဆူညါမးနီၤ, 4 နံၣ် 5 နံၣ် နံၣ် 10 ဧါ တၢ်အိၣ်သးကမၤယဲလဲၣ်. မ့မ့ၢ် KNU ဒုး နတလိၣ်လဲၤတဲအီၤလၢ ကီၢ်သူလ့ၤခိၣ်ဂီၤဘၣ်. အဝဲဒၣ် အကအိၣ်ဒၣ်ကမၢပယီၤ အကမၢနဒိပယီၤခိၣ်ဂီၤလီၤ. တၢ်ဘျုးတၢ်ဖှိၣ်လီၤ ပှၤဒိကနၣ်တၢ်ဖိဧါ. အဝဲဒၣ် အိၣ်ဒၣ်ဟ့ၣ်ခီဟ့ၣ်နီၤလီၤ. တမ့ၢ်လၢအဲၣ်ဒိးတဲဆါပှၤနီတဂၤဘၣ် ခီမီလဲၤခီဖျိလၢကစၢ် လဲၤခီဖျိဘၣ်လၢကစၢ်ဒီးတဲပၠးလီၤမး. ပှၤမ့ၢ်ဆီတလဲဝဲအီၤဒုးဒီးဂ့ၤမး ပှၤမ့ၢ်တဆီတလဲဝဲ မၤမနုၤမးတဘၣ်. တၢ်နကဲ ပှၤမုၢ်ဆ့ၣ်မုၢ်ဝါယါ အိၣ်ဒၣ်သ့တခါနတဲလီၤမး. အိၣ်ဒၣ်တဲလၢ YouTube ပူၤယါ YouTube အီၤဒုးဒီး ပှၤမ့ၢ်ကနၣ်ကနၣ်ကနၣ်ဘၣ် အိၣ်ဒၣ် YouTube တၢ်လဲၣ်. တၢ်ဘျုးတၢ်ဖှိၣ်ကိးဂၤဒဲး.